နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ ဝ့ၢ်တကူၣ် ရန်ကုန် ခေတ်သစ် Media အတၢ်ကစီၣ်, တၢ်ကစီၣ်တခါအံၤန့ၣ်ဒီး ကွဲးဃာ်ဝဲဒၣ်လၢပယီၤကျိာ် အဃိသတးဒီးန့ၣ်ဒီး တံၤသကိးလၢအဝဲဒၣ် သ့ၣ်ညါလီၤသးလၢ Facebook တဂၤ မၤစၢၤယၤ ဒုးကဲထီၣ်က့ၤဝဲဒၣ်လၢကညီကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးဝဲဒၣ်ခိၣ်တီတဲဝဲဒၣ် ဖၣ်ပူၣ်ကီၢ်ဆၣ်အပူၤ သုးကီၣ်ကး ဒီးသုးခိးကီၢ်ဆၢ BGF သုးပာ်ဖှိၣ်တဖၣ် ဟဲထီၣ်သုးကျိၤအဃိ တၢ်ဒုးဆူၣ်ဝဲ ဒီးလၢသုးကီၣ်ကးတကပၤ တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အါဝဲသနာ်က့ ဟဲထီၣ်ဒံးဒၣ်အါအါဂီၢ်ဂီၢ်အဂ့ၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, မ့မ့ၢ်လၢဖၣ်ပူၣ်တကပၤ ဒ်ယဆိကမိၣ်သး ကဘၣ်လၢသုးက့နီၣ်ဂံၢ်ယဲၢ်တကပၤန့ၣ်လီၤ. ဖဲန့ၣ်န့ၣ်ဒီး တဲဝဲဒၣ်ပယီၤဒီး BGF ပိာ်လီၤအခံဟဲထီၣ်ဝဲဒၣ် တၢ်သံတၢ်ဘၣ်ဒိဘၣ်ထံးအိၣ် ဘၣ်ဆၣ်နာ်က့ဒီးန့ၣ် ဟဲထီၣ်ရုၢ်ရုၢ်န့ၣ်လီၤ. တၢ်ကစီၣ်တခါန့ၣ်ဒီး ကွဲးလီၤဝဲဒၣ် မုၢ်နံၤမုၢ်သီ ဝ့ၢ်တကူၣ် လါအီးကထိဘၢၣ် 2 သီ ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲကညီကီၢ်စဲၣ် ဖၣ်ပူၣ်ကီၢ်ဆၣ် နိၣ်ဘီထံသဝီအံၤ သုးကီၣ်ကးအသုးကျိၤတဖၣ် ပာ်ဖှိၣ်အသးဒီး BGF ဝံၤ ဟဲထီၣ်ဝဲသုးကျိၤအဃိ တၢ်ခိးခးအီၤလၢ 4 သီအတီၢ်ပူၤန့ၣ် လၢသုးကီၣ်ကးတကပၤသံ ဘၣ်ဒိတစှၤန့ၢ်အဂၤ 10 ဘၣ်န့ၣ် ပယိၤသူသုးကျိၤ သုးကျိၤခိၣ်လၢအမ့ၢ် သုးခိၣ်တးတူ စံးဘၣ် ခေတ်သစ် တၢ်ကစီၣ်န့ၣ်လီၤ. အဝဲအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပယိၤသူသုးကျိၤ, မ့ၢ်ဖဲလဲၣ်တဒူၣ်လဲၣ်ခီဒ်ယတဲတဘၣ်လၢၤဘၣ်, လၢကီၢ်လီၤဝါကျိာ်န့ၣ် ဒုးကွဲးဝဲဒၣ်အိၣ်မး Black Dragon Column, ယဆိကမိၣ်သးပှၤလၢမ့ၢ်အိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ဒုးကသ့ၣ်ညါ တၢ်တဒူၣ်အံၤကစီဒီ အဝဲန့ၣ်ဒီးပာ်ဖျါထီၣ်ဝဲဒၣ်လၢ တၢ်ဆၢကတီၢ် 3 သီအတီၢ်ပူၤ တဲဝဲဒၣ်တၢ်ခးလိာ်သးကဲထီၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်စးထီၣ်လၢလါစဲးပထ့ဘၢၣ် 22 သီအနံၤ BGF သုးကျိၤ လၢအဘၣ်တၢ်တီခိၣ်ရိၣ်မဲအီၤလၢ မီၤလၢ်ကၠဲး ဒီးသုးကီၣ်ကးပာ်ဖှိၣ်ထီၣ်အသး ကအိၣ်ပှၤဂံၢ်ဘါ 300 ဂၤအံၤ ဟဲထီၣ်ဝဲဆူဖၣ်ပူၣ်ကီၢ်ဆၣ် နိၣ်ဘီထံသဝီအဃိ ဘၣ်သဂၢၢ်လိာ်သးဒီးတၢ်ပၢၢ်ဆၢသုးမုၢ်တဖၣ်အဃိ တၢ်ခးလိာ်သးကဲထီၣ်ဝဲန့ၣ်လီၤ. စးထီၣ်လၢလါစဲးပထ့ဘၢၣ် ဖဲမဟါတလါ 22 သီန့ၣ် တဲဝဲဒၣ်ပယီၤဒီး BGF ပိာ်လီၤအခံကအိၣ်ဝဲဒၣ် အဂၤ 300 ဖဲန့ၣ်န့ၣ်ဒီးလၢ BGF တကပၤဃီန့ၣ် တဲဝဲအသုးခိၣ်န့ၣ်ဒီး ကိးဝဲဒၣ်အမံၤလၢမီၤလၢ်ကၠဲး ဝံၤဘျီကွဲးကဒီးဝဲဒၣ် တဲဝဲတၢ်ခးလိာ်သးအံၤ ကဲထီၣ်အသး တုၤလၢလါစဲးပထ့ဘၢၣ် 26 သီ ဒီးလၢသုးကီၣ်ကးတကပၤသံ ဒီးဘၣ်ဒိတစှၤန့ၢ် ပှၤအဂၤ 10 ဘၣ်, ဒီးလၢပယိၤသူသုးကျိၤတကပၤစ့ၢ်ကီး ပှၤပၢၢ်ဆၢတၢ်ဖိ ပှၤပၢၢ်ဆၢတၢ်သုးဖိဘၣ်ဒိဝဲဃုဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကဲထီၣ်သးလၢလါမဟါတဘ့ၣ်လံ ဘၣ်ဆၣ်သနာ်က့န့ၣ်ဒီး ယဆိကမိၣ်သးကဟဲသးခီဖျိလၢ တၢ်ကစီၣ်န့ၣ် တဟးထီၣ်တထံၣ်ဃီဘၣ်အဃိန့ၣ်ဒီး ပသ့ၣ်ညါဘၣ်က့ၤတၢ်ကစီၣ်သ့ၣ်တဖၣ်လၢတၢ်လီၢ်ခံန့ၣ်လီၤ. 22, 23, 24, 25, 26 တပျ့ၤလီၤဝဲဒၣ်အသးဖဲန့ၣ်န့ၣ် တၢ်ဆၢကတီၢ်တဘျုးသီ အဃိသတးဒီးန့ၣ်ဒီး တဲဝဲဒၣ်လၢ BGF ဒီးပယီၤသုးတကပၤန့ၣ် သံ ဒီးဘၣ်ဒိတစှၤန့ၢ်အဂၤ 10 ဘၣ်, မ့မ့ၢ်လၢပယိၤသူအသုးကျိၤတကပၤဃီန့ၣ်ဒီး ဘၣ်ဒိဝဲဒၣ်ဃုဂၤ တဲဝဲဒၣ်ကန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခဲအံၤ လၢသုးကီၣ်ကးတကပၤ ဆဲးဟဲထီၣ်အသုးကျိၤတန့ၢ်ဒံးသနာ်က့ ခီဖျိလၢမၤပှဲၤအသုးဂံၢ်ဘါအဃိ တၢ်ဒုးကဆဲးကဲထီၣ်ဒံးဒၣ်အသး ဒီးလၢတၢ်ပၢၢ်ဆၢသုးတကပၤသနာ်က့ အဝဲသ့ၣ်အိၣ်ခိးကွၢ်ဝဲလၢသုးကီၣ်ကးအတၢ်ကဟဲထီၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အတၢ်န့ၣ်ဒုး မၤဒုးမၤဝဲဒၣ်တန့ၢ်ဒံးဘၣ်, ဘၣ်ဆၣ်သနာ်က့ဒီး လၢကဆဲးဟဲထီၣ်ဝဲဒၣ်ဒံးမး, အဃိသတးဒီးန့ၣ်ဒီး လၢသုးပာ်ဖှိၣ်တကပၤဃီ ဘၣ်အိၣ်ခိးကွၢ်ဝဲဒၣ် ပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. ဝံၤလီၤကွဲးဝဲတၢ်ဒုးကဲထီၣ်အသးဖဲနိၣ်ဘီထံသဝီကပၤန့ၣ် စးထီၣ်လၢလါ September 22 သီ ဂီၤခီလံ, ဖဲ 26 သီအနံၤတၢ်ဒုးန့ၣ် ခီဖျိပပှၤတဖၣ်ဘၣ်ဒိအဃိ ပဂုၤက့ၤလီၢ်ခံလီၤ. ဝံၤဘျီန့ၣ် ကွဲးဝဲဒၣ်ထွံၣ်အသုးတဖၣ်န့ၣ် အိၣ်ဟဲထီၣ်လၢကမၤမိၢ်တကပၤ ဒီးပာ်ဖှိၣ်ထီၣ်အသးဒီး BGF မီၤလၣ်ကၠဲးအပှၤတဖၣ်ဝံၤ ဟဲထီၣ်သုးကျိၤလီၤ. အဝဲန့ၣ်ဒုးခီပညီယဆိကမိၣ်သး Black Dragon Column အသုးခိၣ်န့ၣ်ဒုး ကတဲဝဲဒၣ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤတၢ်ကတိၤလီၤ, ကိးဝဲဒၣ်လၢထွံၣ်အသုးလီၤ. အဃိသတးဒီးန့ၣ်ဒီး ပာ်ဖျါဝဲဒၣ်ကကန့ၣ်န့ၣ်ဒီး ဖးပၠးဂုာ်တံၤသကိး ကကန့ၣ်လီၤ. ယဖးတၢ်ဂၤလဲၤတုၤဖဲလီၤ. ဝံၤဘျီန့ၣ် တဲဝဲဒၣ် သုး ခီနီ ထွံၣ်အသုးတဖၣ်န့ၣ် ဟဲထီၣ်လၢကမၤမိၢ်တကပၤ ဒီးပာ်ဖှိၣ်ထီၣ်အသးဒီး BGF မီၤလၣ်ကၠဲးအပှၤတဖၣ်ဝံၤ ဟဲထီၣ်သုးကျိၤလီၤ. န့ၣ် ဝံသးစူၤန့ၣ် ပယိၤသူသုးကျိၤ သုးကျိၤခိၣ် သုးခိၣ်တၢ်တူစံးဝဲန့ၣ်လီၤ. ဝံသးစူၤယဖးတၢ်ဃါမုၢ်ကီး တကတၢၢ်တဝၢ်ဘၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ပယိၤသူသုးကျိၤလၢကလီၤဝါကျိာ် Black Dragon Column အံၤ မ့ၢ်သုးတဖု လၢအိၣ်ခိးခးဝဲသုးကီၣ်ကး ဒီး BGF လၢအဟဲထီၣ်သုးကျိၤလၢဖၣ်ပူၣ်တကပၤန့ၣ် အါဘျီလံ, ဒီးဒ်န့ၣ်အသိး ဖဲတၢ်ထီၣ်ဟံးန့ၢ်ဝဲ မထီ စ့စွဲၣ် တီၣ်သိလိ နိၣ်ဘီထံ ကတၢၢ်တံၢ် ဒီး မဲပလံၣ်သုးကလၢၤအခါ အဝဲသ့ၣ်ပာ်ဖှိၣ်မၤသကိးတၢ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်တဖုအံၤမ့ၢ်လၢညါအပူၤကွံာ်န့ၣ်မ့ၢ်အဝဲ တၢ်ကစီၣ်ယၢၤထီၣ်အမံၤအသၣ်ယဲၢ်ဒီး ယတဲတဘၣ်ဘၣ်နၤ ဘၣ်ဆၣ်နာ်က့ဒီး ယဆိကမိၣ်သးမ့ၢ်ကမ့ၢ် PDF တဖုလီၤ ယဆိကမိၣ်မး ဒီးမ့ၢ်ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်န့ၣ်ဒုး အသုဝဲပာ်ဃုာ်ပာ်ဂီၢ်လၢ တၢ်ဒုးတၢ်ယၤလၢတၢ်ဒုးမဲာ်သၣ်တဘျုးဘျီညါ ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ တဲဝဲဒၣ်လၢပျီပူၤသနာ်က့ ခီဖျိလၢသုးကီၣ်ကးတဖၣ် ဟဲထီၣ်အါအါဂီၢ်ဂီၢ် ဒီးမၤပှဲၤအသုးကတဲာ်ကတီၤအသး လၢကဟဲထီၣ်သုးကျိၤအဃိ လၢပဝဲတကပၤ လၢတၢ်ကမၤပှဲၤမၤအါထီၣ်က့ၤပကျိချံပှာ်သၣ်အဂံၢ်အဘါမ့ၢ်ဂ့ၤ, ကသံၣ်ကသီလၢတၢ်ကကူစါဝဲ ပှၤသုးဖိလၢအဘၣ်ဒိတဖၣ်မ့ၢ်ဂ့ၤအဂီၢ်, ပဃ့သကွံၢ်ကညးဘၣ်ကမျၢၢ်ထံဖိကီၢ်ဖိတဖၣ် လၢကပာ်ဃုာ်မၤသကိးတၢ်အဂ့ၢ်န့ၣ် ပယိၤသူသုးကျိၤခိၣ် သုးခိၣ်တၢ်တူစံးအါထီၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်ဒ်သိးလၢအကတၢၢ်တၢ်ကစီၣ်ကွဲးဝဲဒၣ်န့ၣ်ဒုး ပနၢ်ပၢၢ်လီၤ. အသုဝဲသ့ၣ်တဖၣ်န့ၣ်အိၣ်ဒီး အတၢ်ဟူးတၢ်ဂဲၤကစီဒီ လၢတၢ်ဒုးအမဲာ်သၣ်တဘျုးဘျီ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ် ဘၣ်အိၣ်ကတဲာ်ကတီၤအသးစ့ၢ်ကီးတဲဝဲဒၣ် တၢ်လီၤပျဲၢ်လီၤဟိအိၣ် ကျိချံပှာ်သၣ်န့ၣ် ခးကိးမုၢ်နံၤဒဲးဒုးလၢာ်လီၤ. အဃိသတးဒီးန့ၣ်ဒီး လၢခံဘျီန့ၣ်ဒီး အဝဲတဲက့ၤဝဲဒၣ်လၢကျိချံပှာ်သၣ် တၢ်လိၣ်သ့ၣ်တဖၣ် ကသံၣ်ကသီလၢတၢ်ကူစါယါဘျါ ပှၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ် အဝဲစံးဝဲဒၣ်လၢတဲဝဲဒၣ် ဃ့ကညးစ့ၢ်ကီးဝဲဒၣ် ကမျၢၢ်ထံဖိကီၢ်ဖိ ပှၤလၢအဲၣ်ဘၣ်အသုဝဲသ့ၣ်တဖၣ်န့ၣ်ဒီး မ့ၢ်ဆီၣ်ထွဲမၤစၢၤအသုဝဲသ့ၣ်တဖၣ်ဒီး သ့စ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပယိၤသူသုးကျိၤခိၣ် သုးခိၣ်တၢ်တူ အဝဲပာ်ဖျါထီၣ်ဝဲဒၣ်ဒီး ရန်ကုန်ခေတ်သစ် အတၢ်ကစီၣ်န့ၣ်လီၤ. အဝဲအံၤန့ၣ် ယဆိကမိၣ်သး ရန်ကုန်ခေတ်သစ် အတၢ်ကစီၣ်န့ၣ်ဒီး အဝဲကလဲၤသံကွၢ်ဝဲဒၣ်လိၤလိၤ ဆူပှၤတဒူၣ်အံၤလီၤ. ဘၣ်မနုၤအဃိသတးလဲၣ် လၢတၢ်ကစီၣ်တခါအံၤအပူၤန့ၣ်ဒုး ပတနၢ်ဟူအဝဲ KNLA အမံၤဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါ အသုဝဲတၢ်မၤသကိးအိၣ်လီၤ. အဃိသတးဒီးန့ၣ်ဒီး ဒ်သိးဒီး အဝဲဘီၣ်သိၣ်သူသုးကျိၤပာ်ဖျါဝဲဒၣ်အသိးန့ၣ်ဒီး ရန်ကုန်ခေတ်သစ် အတၢ်ကစီၣ်ကွဲးဖျါထီၣ်ဝဲဒၣ်ကကန့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒုး ဒ်သိးဒီးပသ့ၣ်ညါလီၤ လၢတၢ်မဲာ်ညါလၢန့ၣ်တကပၤန့ၣ်ဒုး အသုဝဲကဘၣ်ဒိးသန့ၤထီၣ်သး ကဘၣ်အိၣ်ကဘၣ်ဒုးသကိးတၢ်ဒီး KNLA ကညီသုးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. မ့ၢ်တဲလိၤလိၤဒီး အသုဝဲသ့ၣ်တဖၣ်ကဲထီၣ်န့ၢ်ဝဲဒၣ် พี่เลี้ยง ယိၤကိးဝဲဒၣ်ဖံၣ်လံ အခီပညီပှၤလၢအံးထွဲကွၢ်ထွဲ ဒုးဒိၣ်ထီၣ်ဝဲဒၣ်ဘီၣ်သိၣ်ဖူတဖုအံၤ, ပှၤလၢအဒုးဒိၣ်ထီၣ်ပှၤလၢအံးထွဲကွၢ်ထွဲန့ၣ်ဒီး မ့ၢ်ဝဲဒၣ် KNLA လီၤ ယဆိကမိၣ်ကန့ၣ်မ့ၢ်နီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့နီၣ်ဂံၢ်ယဲၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.